အဝဲဟဲတုၤလၢပှၤသူၣ်ဂ့ၤသးဝါသ့ၣ်တဖၣ်ဒီး ဟဲဟံးဝဲဒၣ်တၢ်မၤဘူၣ်မၤတီၢ်နီၤ, လၢပပှၤကလုာ်ဘၣ်ကီဘၣ်ခဲမ့ၢ်ဂ့ၤ ဖိမုၣ်ဖိခွါ ပပှၤကလုာ်အီၣ်ဘၣ်မ့ၤမဲာ်ထံမဲာ်နိ တၢ်ကီတၢ်ခဲကျါဃီ အဝဲယနီၢ်အိၣ်ဖျဲၣ် ယနီၢ်လဲၤဖျဲၣ်, Merry Christmas. Okay. တၢ်အံၤဆံ That's good. Not cheap. တၢ်အံၤဆံဖိလၢနဂီၢ်. Thank you so much. God bless you. တၢ်အံၤမ့ၢ်ဆံးတၢ်အံၤ တၢ်သးအိၣ်နၤဖးဒိၣ်ဖးဒိၣ်. အဝဲန့ၣ်လီၤ. ဒီးနမၤတၢ်ဟဲဒၣ်မးမးလီၤ. ဒီးအဝဲန့ၣ် ပှၤတဲနလိၣ်ဘၣ်ယၤနီၤ. ယလိၣ်ဘၣ်နၤဒီး ယလိၣ်ဘၣ်နၤအဃိယဟဲ, ဒီးယထံၣ်နဘီပာ်ဃီန့ၣ် ယဆိကမိၣ်ဟံးထီၣ်သၢ, ဟံးထီၣ်နဘီပာ်နညၣ်ဝါဘျီဒၣ်. ကဲ တၢ်ဘျုး ယကလဲၤကွၢ်ယသရၣ်ဘိၣ်မူကၠံလီၤ. ယဘိၣ်မူကၠံ, ဘိၣ်မူကၠံန့ၣ် ယဟဲဒီးသရၣ်လီၤဟ့ၣ်လံ, သရၣ်လီၤဟ့ၣ်လံ အဝဲတဘျုးဖုတဘျုးဖုတဘျုး, ဘိၣ်မူကၠံ, အဝဲန့ၣ်တပၢၢ်ဆၢခိၣ်နၢ် ဖုတဘျုးဖုတဘျုး. ပှၤကညီဒီးပှၤကညီလီၤ, ပဒိၣ်ဝဲနီၤ, လၢညါမးလၢပဒိၣ်လဲၤနီၤ, နိၣ်ဆၢနၤကဲ Merry Christmas. ပဒိၣ်လဲၤဝဲလဲၣ်, ပဒိၣ်လဲၤဝဲ, ကူၣ်သ့ကူၣ်ဝါ, Okay, ဟါလၢဂ့ၤနီၤ, ဟါလၢဂ့ၤ, တနံၤအံၤမ့ၢ်ဝဲဒၣ်လါ December 28 သီ, အဃိန့ၣ် ယနီၢ်န့ၣ်ကိးယဖးလံ, မ့ၢ်ယဟံးတၢ်မၤဘူၣ်လၢပှၤလုၢ်ပှၤကညီ ဖိမုၣ်ဖိခွါလၢအီၣ်တကူအီတလၢဘၣ်နးဘၣ်ဖှီၣ်ဃီ, ဘၣ်မ့ၢ်ဒီးမဲာ်ထံမဲာ်နိသ့ၣ်တဖၣ်န့ၣ် ကိးယၤ, မ့ၢ်ယဟံးဒီးယဟံးတချုးဘၣ်တချုးဘၣ်တချုးတခီဒီးယဟဲညီ, အဃိဒီးနီၢ်န့ၣ်တဲပျးအီၤတကဲးဖိ ယဟဲတၢ်ဂ့ၢ်တၢ်ကျိၤ ဟဲတၢ်ဂ့ၢ်တၢ်ကျိၤန့ၣ် ပအဲၣ်ဒိးမၤဘူၣ်ဝဲဒၣ်ပှၤလၢအပူၤကွံာ် တနံၣ်ခံနံၣ်ပမၤတ့ၢ်လံမး တၢ်မၤတခါအံၤ ဘၣ်ထွဲဘၣ်ဃးဒီးလၢပှၤဖိၣ်ဃဲ မုၣ်ကမဲဖိၣ်ဃဲလၢပှၤအီၣ်တကူအီတလၢကၠိဖိသ့ၣ်တဖၣ်အဂီၢ် လၢပမၤညီနုၢ်တ့ၢ်တၢ်လီၢ်ဖဲလဲၣ် တနီၣ်ဘၣ်လဲၣ်. အဝဲန့ၣ်လၢဖးဒိၣ်ပျီလၢပကိးဘၣ် ဖးဒိၣ်ပျီပကိး ကိးမုၢ်နံၤဒဲးဒီးပဟ့ၣ်တ့ၢ်အီၤ, အဃိန့ၣ်ဒီးတနံၣ်ညါဟီဒုးစဲၤခံတစဲးဖိနီၤ, ခီဖျိလၢပတၢ်ဟ့ၣ်ဒီးစဲၤခံတစဲးဖိနာ်က့ဒီး ဒ်လဲၣ်တလီၢ်ဂ့ၤဒီး ပမၤအီၤတသ့ဖဲသ့ဖဲအန့ၢ်ဝဲဒၣ်လီၤမး, အဃိန့ၣ်ဒီးမ့ၢ်ဝဲဒၣ်ပတၢ်အိၣ်ဖှိၣ်ဒီးမ့ၢ်ပှၤနီၣ်ဂံၢ်စှၤအဃိဒီး စှၤနာ်က့ဂ့ၤန့ၣ်န့ၣ် တၢ်အဲၣ်န့ၣ်ဖးဒိၣ်ကံမးနီၤ, ပတၢ်အဲၣ်န့ၣ်ဖးဒိၣ်ကံ, အဃိန့ၣ်ဒီးဒ်လဲၣ်တလီၢ်ဂ့ၤန့ၣ်ဒီး ပမၤစၢၤလၢသိၣ်မၤဘူၣ်မၤတီၢ်ဒီးမ့ၢ်ဒၣ်တစဲးတမှဲးဖိလီၤ, မ့မ့ၢ်လၢ တၢ်ထုကဖၣ်အီၤန့ၣ်ဒီး ပသ့ၣ်နီၣ်ထီဘိလီၤမးနီၤ, လၢဝဲလၢသူၣ်လၢသးတပၤဒီး ပဂဲၤလိာ်ဝဲ လၢသူၣ်လၢသးတပၤအဃိန့ၣ်ဒီး ပမၤတၢ်သ့န့ၣ် တမံၤထဲလၢပဘါထုကဖၣ်လီၤ. ပှၤလၢမၤစၢၤပှၤတၢ်ခဲလၢာ်ဒီးဟ့ၣ်ပှၤတၢ်သးမံသ့န့ၣ်မ့ၢ်ဒၣ် ပကစၢ်ယွၤလၢပဘါအီၤတဂၤလီၤမးနီၤ. အဝဲယအဲၣ်ဒိးသ့ၣ်ညါ တၢ်တခါအံၤန့ၣ် ယအဲၣ်ဒိးတဲအီၤလီၤက့ၤ အဝဲန့ၣ်ပ Dream Ministry တၢ်အိၣ်ဖှိၣ်, ပသရၣ်မုၣ်သလ့ၤဖီ ပကိးသရၣ်မုၣ်သလ့ၤဖီ ဒီးသရၣ်လါစ့ သရၣ်မုၣ်ယဲၢ်ဒီးတၢ်အိၣ်ဖှိၣ် ခိၣ်နၢ်ဒီဒူၣ် ယကိးမံၤတဘၣ်ဘၣ်န့ၣ် ကျၢၢ်ဘၢလၢ Dream Ministry တၢ်အိၣ်ဖှိၣ်ဖိဒီးတၢ်အိၣ်ဖှိၣ်သရၣ်ခိၣ်နၢ်ခဲလၢာ်န့ၣ် အဝဲကိးမုၢ်နံၤန့ၣ် အဆီၣ်ထွဲဝဲဒၣ် အဝဲပကိးလၢပကိးဖးဒိၣ်ပျီဝ့ၢ်လၢဟံၣ်ဖိဃီဖိလၢ အဘၣ်နးဘၣ်ဖှီၣ်တနီၤနီၤန့ၣ် ပှၤတနီၤန့ၣ် အသူၣ်တအိၣ်သးတအိၣ်ဘၣ်, ဟံးလီၤသးဝံၤဘျီ တၢၢ်လီၤသးဘျီ အမါလဲၤတကျိၤ အဝၤလဲၤတကျိၤ အဖိကျါန့ၣ် ဟးကိးပံကိးပၤကျဲကပူၤကျဲပၤ, အဃိန့ၣ် ပ Dream Ministry န့ၣ် ဟဲကိးမုၢ်နံၤလီၤ. မ့ၢ်တိၢ်လၢခရံာ်အိၣ်ဖျဲၣ်အတၢ်ဟ့ၣ်န့ၣ် အဝဲဟဲကိးမုၢ်နံၤလီၤ. တပူၤနီတမံၤဘၣ် အံၤတနံၤန့ၣ်စ့ၢ်ကီး လၢတၢ်တပာ်သးပှၢ်ဝဲသ့ၣ်ကိးယၤအဃိန့ၣ် ယဲန့ၣ် ယမ့ၢ်ဒၣ်ပျံၤတဘိလၢယဘၣ်စၢၤအဃိ, ဒီးတၢ်အိၣ်ဖှိၣ်ဘၣ်မူဘၣ်ဒါလၢအဟံးမူဒါဖဲန့ၣ်ကျါန့ၣ် ပသ့ၣ်ညါဝဲဒၣ်စန့ၤသ့ခိၣ်နၢ်သ့ၣ်တဖၣ်, ဒီးအဟးဟ့ၣ်န့ၢ်ပှၤ ပှၤနးပှၤဖှီၣ်သ့ၣ်တဖၣ်ဒီးအဝဲတီခိၣ်ရိၣ်မဲ, ဒီးပ Dream Ministry ဟ့ၣ်လီၤဝဲတၢ်အိၣ်ဖှိၣ် တၢ်မၤစၢၤန့ၣ် ကိးမုၢ်နံၤဖဲခရံာ်အိၣ်ဖျဲၣ်လါ, အဃိန့ၣ် ခရံာ်အိၣ်ဖျဲၣ်လါတၢ်မၤစၢၤအံၤန့ၣ် ခဲမုၢ်ဆ့ၣ်ခီမီ ယကဆှၢန့ၢ်အဝဲသ့ၣ်လၢတုၤခဲလၢာ်, ဒီးအဂၤတခါယအဲၣ်ဒိးစံးဘျုးဘျီဃီ Dream Ministry တၢ်အိၣ်ဖှိၣ်ဖိခဲလၢာ်ခဲဆ့ ဒီးဃုာ်ဒီးယကစၢ် ယပာ်ဃုာ်စ့ၢ်ကီး, ယဆိကမိၣ်ယကထၢန့ၢ်အါထီၣ်စ့ၢ်ကီး, အဃိန့ၣ်ဒီး ပစံးဘျုးနၤနီၤ, ပစံးဘျုးပနီၢ်အဲလ်ယမူန့ၣ် ပာ်သူၣ်ပာ်သးထီဘိလီၤ. တနံၤတဘျီန့ၣ် ပာ်သူၣ်ပာ်သးဝဲတၢ်တခါအံၤ, ပမ့ၢ်တတဲတၢ်လဲၣ်န့ၣ် အသ့ၣ်ညါဝဲ, အဃိန့ၣ်ဒီး ပအဲၣ်ဒိးသ့ၣ်ညါန့ၣ် က့နီၣ်ဂံၢ်တစဲးဖိ. ပစ့နီၣ်ဂံၢ်ဖဲ ပထၢန့ၢ်ဝဲဒၣ် 1,350,000 မး. အဝဲန့ၣ်မ့ၢ်ဒၣ် dollar 1,350 တီတီ, ဒီးပကဆှၢလီၤဆူ ကီၢ်ထံလီၢ်ကီၢ်ပူၤ 1,350 တီတီပှဲၤပှဲၤ, ဒီးတုၤန့ၣ်လၢခိၣ်နၢ်သရၣ်သမါဒိးန့ၢ်မၤဘၣ်ဝံၤဒီး ကစံးဘျုးက့ၤနၤ, တနီၤဒီးကန့ၢ်ဘၣ်တၢ်ဂီၤ တနီၤဘၣ်တန့ၢ်ဘၣ်, ဘၣ်ဆၣ်န့ၣ် ပသးမံလၢပဟ့ၣ်တၢ်လီၤ. အဃိန့ၣ် တၢ်ဘျုးဒိၣ်မးလီၤ. တၢ်ဘျုး, ကစၢ်ဆိၣ်ဂ့ၤ. အဝဲန့ၣ် Dream Ministry တၢ်အိၣ်ဖှိၣ်ဟ့ၣ်ဝဲဒၣ် အဝဲ ပမုၣ်ကမဲဖိဃဲနီၤ. မ့ၢ်ထံဖိတခါ တပီဖျါဘၣ်. တၢ်ဘျုး, ပကမၤထွဲ, ဒီးအဂၤတခါန့ၣ် ယအဲၣ်ဒိးတဲလၢန့ၣ် ကတိၤဟ့ၣ်ကဘၣ်ပသုးမုၢ်သံၣ်ဘိတစဲးဖိ, ပသုးမုၢ်သံၣ်ဘိလၢထံလီၢ်ကီၢ်ပူၤန့ၣ် ပမ့ၢ်ဘၣ်ကွၢ်လၢသုးက့ယဲၢ်အပူၤကွံာ်န့ၣ်န့ၣ် လံာ်ဘၣ်ဆီၣ်ထွဲလဲၤလူၤလံ, ဒီးခဲအံၤန့ၣ် ပသုးမုၢ်သံၣ်ဘိလၢ သုးက့ဃု တနီၤ ဆၢထၢၣ်တဲာ်တဲာ်ဒီးဟ့ၣ်လီၤကွံာ်သးသမူအိၣ်, ဟံၣ်ဖိဃီဖိအိၣ်တ့ၢ်, ဖိမါအိၣ်တ့ၢ်အိၣ်, ဒီးတနီၤဒုဒီး ပဲာ်ဆၢဒ်ဖံးတုလၢ်လီၤ. အဃိန့ၣ် လၢပှၤသ့ၣ်တဖၣ်န့ၣ် ပလိၣ်ဘၣ်တၢ်ကတိၤဟ့ၣ်လံာ်ဘါမ့ၢ် တၢ်ကတိၤဆၢဂ့ၤဆၢဝါမ့ၢ်ဂ့ၤ, ဒီးအဘၣ်နၢ်ဟူဝဲ အီ ယပှၤကလုာ်လၢယလီၢ်ခံဟ့ၣ်လံာ်ဘါဒံးမ့ၢ်ယၤ, ဆီၣ်ထွဲဒံးမ့ၢ်ယၤန့ၣ် အဝဲသးကဆူၣ်မး. အဃိန့ၣ် လၢပသိၣ်ဒူသ့ၣ်တဖၣ်အဂီၢ် ဒီးပကမျၢၢ်လၢစံးမုၢ်အဖီတဖၣ်အဂီၢ်တစဲးဖိ ဒီး ပသးတမုာ်ဘၣ်မ့ၢ်နီၤ, ပမ့ၢ်ကွၢ်ကဒါက့ၤလၢပပှၤကလုာ်အတၢ်အိၣ်မူန့ၣ်ဒီး ယဲခဲခဲန့ၣ် ယအိၣ်လံအနံၣ် 50 ဘျဲၣ်လံ. အဃိန့ၣ်ဒီး ခီမ့ၢ်လၢယကဲထီၣ်ပှၤကညီဖိန့ၣ် ပတၢ်အိၣ်မူန့ၣ် ပဘၣ်ဃ့ၢ်မှံဟးဖျိးလီၤ. ပဘၣ်စ့ၢ်မှံဟးဖျိးဒီးတၢ်ထီဘိလၢဒုၣ်ဒါတၢ်မၤအၢမၤသီအဃိ, အဃိန့ၣ်ဒီး ခီဖျိလၢ ပမ့ၢ်တဲလိၤန့ၣ် ခီဖျိလၢပအိၣ်လၢတၢ်ပၢၢ်ဆၢဟီၣ်ကဝီၤန့ၣ်ဒီး တၢ်ကီတၢ်ခဲန့ၣ် ပကွၢ်ဆၢၣ်မဲာ်ဘၣ်အမျိုးလၢာ်က့လီၤ. သနာ်က့န့ၣ်ဒီး လၢကစၢ်ယွၤအဘျုးအဖှိၣ်န့ၣ်ဒီး ပဝဲဒၣ်ဟီဒုဒီး ကစၢ်ယွၤဆှၢပှၤလၢတၢ်လီၢ်ဖဲအံၤ, အဃိန့ၣ် ပဟဲအိၣ်ဘၣ်လၢကီၢ် Canada ဖဲအံၤ, ပအိၣ်ဘၣ်မုာ်မုာ်ခုၣ်ခုၣ်လီၤ. ဒီးပမံဘၣ်ဘျဲဘျဲ ပအီၣ်ဘၣ်ဘျဲဘျဲလီၤ. ဒီးပအိၣ်ပဆိးန့ၣ် တၢ်ကီတၢ်ခဲလၢပဂီၢ်န့ၣ် တအိၣ်တၢ်နီတမံၤလၢၤဘၣ်. ပဟဲအိၣ်ဘၣ်လၢထံသဘျ့ကီၢ်သဘျ့အဃိန့ၣ်, ဒီးအဝဲန့ၣ်မ့ၢ်တၢ်တခါလၢပစံးဘျုးကစၢ်ယွၤလၢဆှၢပှၤ, ဒီးပကွၢ်ကဒါက့ၤလၢပဟဲအိၣ်လံနာ်က့ဂ့ၤန့ၣ်န့ၣ် ပပှၤကလုာ်န့ၣ် ပတသးပ့ၤနီၣ်ဘၣ်နီၤ. ပပှၤကလုာ်န့ၣ် အိၣ်ဒၣ်လၢပသးကံၢ်ပူၤန့ၣ်ထီဘိလီၤ. ဒီးပနၢ်ဟူဘၣ်လၢတၢ်ဒုးတၢ်ယၤန့ၣ် ကဲထီၣ်လၢထံလီၢ်ကီၢ်ပူၤန့ၣ်ဒီး ပသးတမုာ်နီတစဲးဘၣ်. ဒီးပထံၣ်ဘၣ်ဒီး ယဲဒ်ယကွၢ်မးတဘူၣ်ဘၣ်. တၢ်အိၣ်သးတဖၣ်န့ၣ် ယကွၢ်တဘူၣ်နီတစဲးလၢၤဘၣ် ယတဲလိၤလိၤလီၤ. ဘၣ်မနုၤအဃိလဲၣ်န့ၣ် ယသးကညီၤန့ၣ် ယတဲတသ့လၢၤ မ့ၢ်တဲန့ၣ်န့ၣ် ပသးဘၣ်ဒိဖးဒိၣ်ညါမ့ၢ်နီၤ. ခီဖျိလၢမနုၤလဲၣ် တနီၤနီၤန့ၣ်ဒီး အိၣ်ဒီးဖိဆံးဖိသ့ၣ်တဖၣ်, ဒီးမိၢ်ဒၢသ့ၣ်တဖၣ်, ဘၣ်ဟးအိၣ်ဖျဲၣ်လၢ တၢ်ကီတၢ်ခဲဒ်န့ၣ်န့ၣ် ပဆိကမိၣ်န့ၣ် ပကွၢ်န့ၣ် ပအီၣ်ဒၣ်အီဒၣ်ဒၣ်လဲာ်မး ပသးန့ၣ် တမုာ်ဘၣ်မ့ၢ်နီၤ. ပဆိကမိၣ်က့ၤလၢဘၣ်မနုၤအဃိလဲၣ် ပဟဲအိၣ်ဖဲပအီၣ်ဘၣ်ဘျဲဘျဲ, ပကအုကစွါလၢပအီၣ်ဘၣ်တၢ်န့ၣ် အါတလၢဒၣ်လဲာ်န့ၣ် ပကအုကစွါလၢပအီၣ်ဘၣ်တၢ်ပဖၢကးအဃိ, နမ့ၢ်ကွၢ်ကဒါက့ၤလၢနပှၤကလုာ်လၢနတပၤဟီဒုဒီး လီၤသးဘၣ်ဒိထဲလဲၣ်နီၤ. တကးဘၣ်န့ၣ်ဒီး ပှၤကလုာ်သ့ၣ်တဖၣ်ဘၣ်ဃ့ၢ်မှံဟးဖျိး ဒုၣ်ဒါသ့ၣ်တဖၣ်န့ၣ် မၤကၢ်လဲၣ်တဲတဘၣ်လၢၤဘၣ်. အဃိန့ၣ်ဒီး လၢသုးမုၢ်သံၣ်ဘိသ့ၣ်တဖၣ်နာ်က့န့ၣ် လီၤသးကညီၤဒိၣ်မးနီၤ, ဖိမါသ့ၣ်တဖၣ်ဘၣ်အိၣ်လီၤတဲာ်လၢလီၢ်ခံ, ဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တဲတသ့လၢၤလဲၣ်နီၤ, ဆိကမိၣ်ဆိကမိၣ်ဒီး တဲသးတထီၣ်တထီၣ်လၢၤဘၣ်မ့ၢ်နီၤ, မ့ၢ်တဲန့ၣ် သးဘၣ်ဒိ အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး ပဝဲဒုးပဟဲအိၣ်လံဒ်န့ၣ် ပမၤတသ့ဘၣ်, တမံၤလၢ ပဘါထုကဖၣ်လၢသု ပပှၤကလုာ်သုးမုၢ်သံၣ်ဘိအဂီၢ် ကိးမုၢ်နံၤဒဲးလီၤ. ကိးမုၢ်နံၤဒဲးလီၤ, ကိးဆၢကတီၢ်ဒဲးလီၤ. ဘါထုကဖၣ်ပှဲၤဘျီလဲၣ်န့ၣ် သ့ၣ်နီၣ်ပပှၤကလုာ်, သ့ၣ်နီၣ်သုးမုၢ်သံၣ်ဘိ, သ့ၣ်နီၣ်သုးခိၣ်သုးနၢ်သ့ၣ်တဖၣ်, ဒီးလၢပမ့ၢ်ကွၢ်ကဒါက့ၤန့ၣ် ယဲအီၤဒ်န့ၣ် ခဲခဲန့ၣ် ယမၤတၢ်ဘၣ်ဃးလၢနီၢ်သးတပၤ အဃိန့ၣ် ယမၤတၢ်ဘၣ်ဃးလၢနီၢ်သးတပၤအဃိန့ၣ်ဒီး ယဘါထုကဖၣ်တၢ်န့ၣ် ယဆၢမုၢ်လၢ်လၢယခိၣ်ယနၢ်ယပှၤကလုာ်သုးမုၢ်သံၣ်ဘိသ့ၣ်တဖၣ်န့ၣ် ကပာ်ဒိၣ်ကစၢ်ယွၤမ့ၢ်နီၤ, ပာ်ဒိၣ်ကစၢ်ယွၤ ဒ်လဲၣ်ဒ်လဲၣ်န့ၣ် ကစၢ်ယွၤန့ၣ်မ့ၢ်ပှၤလၢအမၤနၢၤမၤစၢၤပတၢ်လီၤ. ပကွၢ်ကဒါက့ၤလၢလံာ်စီဆှံပူၤန့ၣ်န့ၣ် ပကထံၣ်ဘၣ်စ့ၢ်ကီး ပှၤအံၣ်စရ့လးဖိသ့ၣ်တဖၣ်န့ၣ်လဲၤတၢ်န့ၣ် အဝဲသ့ၣ်တဖၣ်ဒိကနၣ်ကစၢ်ယွၤကလုၢ်န့ၣ် ကစၢ်ယွၤအိၣ်ဒီးအီၤလီၤ. သုးခိၣ်စီၤတကံတအိၣ်န့ၣ် အပှၤ300 ဖိလီၤ. လဲၤထီၣ်ဒုးဝဲဒၣ်ဒုၣ်ဒါလၢအကကွဲၢ်လၢအကလးတဖၣ်န့ၣ် မၤနၢၤဝဲခီဖျိလၢမနုၤလီၤ, ခီဖျိလၢကစၢ်ယွၤ ပာ်ဒိၣ်ကစၢ်ယွၤအဃိလီၤ. ဒိကနၣ်ကစၢ်ယွၤကလုၢ်အဃိလီၤ. ပသ့ၣ်ညါ ပဝဲပခိၣ်ပနၢ်တနီၤနီၤန့ၣ်ဒီး ကမ့ၢ်ပှၤလၢအစူၢ်က့ၤနာ်က့ၤယွၤ, တနီၤနီၤဟီဒီး တမ့ၢ်ပှၤလၢစူၢ်က့ၤနာ်က့ၤဒံးဘၣ်. သနာ်က့န့ၣ်ဒီး ပဆၢမုၢ်လၢ်လၢတၢ်ဃူတၢ်ဖိးန့ၣ်ကအိၣ်ဝဲ, တၢ်ထံၣ်န့ၣ်ကလီၤပလိာ်ဝဲ, တၢ်ထံၣ်မ့ၢ်လီၤပလိာ်, တၢ်ဃူတၢ်ဖိးမ့ၢ်အိၣ်, တၢ်အဲၣ်တၢ်ကွံမ့ၢ်အိၣ်န့ၣ် တၢ်မၤနၢၤအိၣ်ဒၣ်တၢ်လီၤ. ခီဖျိလၢတၢ်လီၤမုၢ်လီၤဖးသ့ၣ်တဖၣ်အဃိန့ၣ်န့ၣ်ဒီး ပဝဲပကဲပှၤကမျၢၢ်န့ၣ် ပသးတမုာ်က့ဘၣ်. ပခိၣ်ပနၢ်လၢ အဲၣ်ပှၤကလုာ်န့ၣ်ဒီး ကဘၣ်မၤတၢ်လၢအပှၤကလုာ်အဂီၢ်လီၤ. ပဆၢမုၢ်လၢ်လၢကဘၣ်ကွၢ်တၢ်လၢအကစၢ်အဂီၢ်ဘၣ်. ပလံာ်စီဆှံနာ်က့တဲဝဲက့နီၤ, ပဘၣ်အဲၣ်ပှၤလၢပဃၢၤန့ၣ် ဒိၣ်န့ၢ်ဒံးပအဲၣ်လီၤပကစၢ်ပသးဒံး. အဃိန့ၣ် ပမ့ၢ်တဲလီၤပသးလၢပမၤတၢ်လၢပပှၤကလုာ်အဂီၢ်န့ၣ်ဒီး ပကတီဒီးပပှၤကလုာ်, ပမ့ၢ်တီဒီးပပှၤကလုာ်န့ၣ်န့ၣ် ပပှၤကလုာ်နာ်က့န့ၣ်န့ၣ် အဂံၢ်အဘါကဆူၣ်လၢပဃိယ့လီၤ. အဃိန့ၣ်ဒီး အဝဲဒၣ်ပအိၣ်လၢန့ၣ်န့ၣ် ပမၤတသ့နီတမံၤဘၣ်. ဘၣ်ဆၣ်လၢတသ့ဖဲသ့န့ၣ် ပကျဲးစၢးဒီးပမၤသကိးလီၤ. အခဲပတၢ်တိာ်အိၣ်ဒံး ပတၢ်ပညိၣ်အိၣ်ဒံး လၢသူၣ်လၢသးတကပၤနာ်က့န့ၣ် ပထၢဖှိၣ်ဝးဖှိၣ်ဝဲဒၣ် တိၢ်မၤဘူၣ်မၤတီၢ်သ့ၣ်တဖၣ်လၢပကဆှၢစ့ၢ်ကီးလၢပပှၤကလုာ်အအိၣ်န့ၣ်လီၤ. ဆှၢတ့ၢ်တနီၤလံ ကဆှၢဒံးမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် ပတအဲၣ်ဒိးလၢပပှၤကလုာ်သ့ၣ်တဖၣ်န့ၣ် အဂံၢ်ကစၢ်နီတစဲးဘၣ်. သးဆံးတဂ့ၤ, ပကစၢ်ယွၤအိၣ်ဒီးပှၤ, ပပှၤကလုာ်မ့ၢ်ပှၤဃူပှၤဖိး, အဃိန့ၣ်ဒီး ပအိၣ်သကုၤဆးဒးလၢဟီၣ်ခိၣ်ဒီတဖျၢၣ်ညါဖီခိၣ်လီၤ. ယဆိကမိၣ်န့ၣ် ပပှၤကလုာ်န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် သွံၣ်န့ၣ်ကတိၤတၢ်လီၤမ့ၢ်နီၤ. သွံၣ်န့ၣ်တသးပ့ၤနီၣ်အသွံၣ်ဘၣ်, သွံၣ်န့ၣ်ကတိၤတၢ်လီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ပဆၢမုၢ်လၢ်လၢပခိၣ်ပနၢ်မ့ၢ်ဂ့ၤ, သုးဖိသံၣ်ဖိမ့ၢ်ဂ့ၤ, အဝဲကမျၢၢ်သ့ၣ်တဖၣ်မ့ၢ်ဂ့ၤ, တၢန့ၣ် ယအဲၣ်ဒိးတဲလၢပာ်ဒိၣ်ကစၢ်ယွၤ, ခံခါတခါန့ၣ် အိၣ်ဒီးတၢ်ဃူတၢ်ဖိး, သၢခါတခါန့ၣ် နၢ်ပၢၢ်လိာ်သး, ဒီးဆီၣ်လီၤသကိးပသး, ဒီးမၤသကိးတၢ်လၢတၢ်မၤနၢၤ, ယနာ်သပှၢ်ကတၢၢ်လၢပမ့ၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်ဆီၣ်လီၤသူၣ်ဆီၣ်လီၤသး တၢ်နၢ်ပၢၢ်လိာ်သးန့ၣ် ပပှၤကလုာ်န့ၣ် တဘျီန့ၣ် ကန့ၢ်ကဒါကစၢ်ယွၤ, ကန့ၢ်ကဒါထံကီၢ်လီၤ. ကန့ၢ်ကဒါထံကီၢ်လီၤ. အဃိန့ၣ် ပပှၤကလုာ်န့ၣ် ပကတဲလဲၣ် ကစၢ်ယွၤန့ၣ်ဘၣ်အသးလၢ ပကမ့ၢ်ပှၤလၢအလဲၤတၢ်လၢအတၢ်အကျဲပူၤ, ပခိၣ်ပနၢ်နာ်က့ အကဲပှၤဘါယွၤဖိဒီဒူၣ်မး, အဃိန့ၣ် ပသ့ၣ်ညါလၢပခိၣ်ပနၢ်န့ၣ် ကဲပှၤစူၢ်က့ၤနာ်က့ၤကစၢ်ယွၤအိၣ်ဒီဒူၣ်အဃိန့ၣ်ဒီး ထီဘိန့ၣ် ယကနၣ်လၢတၢ်ကစီၣ်တဘျီတခီၣ်န့ၣ်န့ၣ် ပာ်ဒိၣ်ကစၢ်ယွၤ ဘါထုကဖၣ်, ယနၢ်ဟူဘၣ်တၢ်ကဲန့ၣ် ယသးမုာ်မ့ၢ်နီၤ, ပသးမုာ်ဒိၣ်မး အဃိန့ၣ် တၢ်ဝဲန့ၣ် တၢ်တဂ့ၢ်တခါန့ၣ် အဝဲန့ၣ် နီၣ်ဂံၢ်တၢလီၤ. အဃိန့ၣ် ပဖီၣ်စုကဝဲၤနာ်က့န့ၣ်န့ၣ် ပဘၣ်သန့ၤသးလၢကစၢ်ယွၤ, တမ့ၢ်လၢပစုကဝဲၤန့ၣ် ကအုၣ်က့ၤခီၣ်က့ၤပှၤခဲလၢာ်ဘၣ်. ပဘၣ်ပာ်ဒိၣ်ကစၢ်ယွၤ, ကစၢ်ယွၤကဆှၢပှၤ, ဒီးပကအိၣ်ဒီးတၢ်မၤနၢၤလၢပတၢ်တြီဆၢက့ၤဒုၣ်ဒါသ့ၣ်တဖၣ်အဖီခိၣ်, ယနာ်သပှၢ်ကတၢၢ်လၢမုၢ်ကအိၣ်ဝဲတနံၤန့ၣ် တယံာ်လၢၤဘၣ် ပပှၤကလုာ်န့ၣ် ကန့ၢ်ဘၣ်က့ၤတၢ်သဘျ့လီၤ. ပထံပကီၢ်န့ၣ် ကန့ၢ်ကဒါတၢ်လီၤ. ပအိၣ်လၢအယံၤန့ၣ် တသ့ဖဲသ့န့ၣ် ပရၤလီၤသးလၢဟီၣ်ခိၣ်ဒီတဖျၢၣ်ဖီခိၣ်န့ၣ် တမ့ၢ်လၢပကစၢ်ကိးဘၣ်, လၢပပှၤကလုာ်အဂီၢ်စ့ၢ်ကီးလီၤ. အဃိန့ၣ် ပကနၢ်ပၢၢ်လိာ်သးလၢ ပတၢ်ဖံးသကိးမၤသကိး, ပအိၣ်လၢကီၢ်ပူၤမ့ၢ်ဂ့ၤ, ပအိၣ်လၢကီၢ်ချၢမ့ၢ်ဂ့ၤ, ပအိၣ်လၢဟီၣ်ခိၣ်ဒီတဖျၢၣ်မ့ၢ်ဂ့ၤန့ၣ် ပကမၤသကိးတၢ်လၢသးတဖျၢၣ်ဃီ, တုၤလၢပန့ၢ်တၢ်သဘျ့တက့ၢ်. ဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤလီၤ. မ်ကစၢ်ယွၤကဆိၣ်ဂ့ၤသု, ဒီးကစၢ်ယွၤကအိၣ်ဒီးသု, ကအိၣ်ပှိၤသု, ကကွၢ်က့ၤသုဟံၣ်သုဃီ, ကကွၢ်က့ၤသုဖိသုလံၤ, ကကွၢ်ထွဲတၢ်ကိးမံၤဒဲးလၢအလိၣ်ဒီးသုမ့ၢ်နီၤ. ဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤလီၤ. တၢ်ဘျုးဒိၣ်မး. တၢ်ဘျုးလီၤနီၤ, အဝဲန့ၣ် စံးဘျုးဒိၣ်မးလၢနဟ့ၣ်ဂံၢ်ဘါဝဲဒၣ်ပသုးမုၢ်သံၣ်ဘိ, ဒီးယအဲၣ်ဒိးတဲတဘျီဃီစ့ၢ်ကီး သုးမုၢ်သံၣ်ဘိလၢသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် သးဆံးနီတမံၤတဂ့ၤ. ပပှၤကနံၣ်ပှၤကညီလၢရၤလီၤသးလၢဟီၣ်ခိၣ်ချၢဒီတဘ့ၣ်လံ. သုဒုးလၢသုသူၣ်သံသးဝဲ ပကဒုးလၢပမၤသံအလီၢ်, ဒီးဒုၣ်ဒါသုးမီၤစိရိၤန့ၣ် embassy န့ၣ် အိၣ်ကီးကိးဘ့ၣ်ဒဲးလီၤ. အဃိန့ၣ် တၢ်မၤသံလီၤပကမၤလီၤ. တၢ်သံန့ၣ် အဲၣ်ဒိးတဲအါထီၣ်တစဲးဖိ, တၢ်သံန့ၣ်တဘျီန့ၣ် ပကသံဒၣ်တၢ်လီၤ. နာ်က့န့ၣ် ပကသံအီၤလၢတၢ်ဘျုးတၢ်ဖှိၣ်, ပကသံလၢတၢ်တီတၢ်လိၤ, ပကသံလၢတၢ်အဲၣ်ပပှၤကလုာ်, ပကသံလၢတၢ်မ့ၢ်တၢ်တီအဖီခိၣ်, ပသုတသံလၢလၢာ်ဂီၤမ့ၤဘၣ်. ပမ့ၢ်သံလၢလၢာ်ဂီၤမ့ၤန့ၣ် အဘျုးတအိၣ်နီတမံၤဘၣ်. အဃိန့ၣ် ယအဲၣ်ဒိးတဲလၢခံကတၢၢ်ကန့ၣ်လီၤ. တၢ်ဘျုးဒိၣ်မး. နီၢ်တၢ်လၢယအဲၣ်ဒိးတဲပျးနၤ လၢခံကတၢၢ်, ခီပညီလၢခံကတၢၢ် နဆၢဆၢသုးမုၢ်သံၣ်ဘိပနၢ်ဟူဘၣ်လံ, ဒီးနဆၢဆၢဝဲပခိၣ်ပနၢ်သ့ၣ်ညါလံ. အဃိန့ၣ် လၢခံကတၢၢ် တၢ်လၢနအဲၣ်ဒိးတဲမ့ၢ်အိၣ်ဒ်မ့ၢ်မ့ၢ်ဧါ. မ့ၢ်လၢခံကတၢၢ်န့ၣ် တၢ်လၢယအဲၣ်ဒိးတဲန့ၣ် ယသးပ့ၤနီၣ်ဖးဒိၣ်ညါတၢ်ဂ့ၢ်တခါအံၤန့ၣ်, အဝဲအံၤန့ၣ် တလါညါအံၤမ့ၢ်ဝဲဒၣ်လါ December, တနံၤညါအံၤမ့ၢ်ဝဲဒၣ် December 28 သီ, အဃိန့ၣ် December န့ၣ် အိၣ်ဝဲဒၣ် 31 သီ, 31 သီဟါခီ 6 နၣ်ရံၣ်န့ၣ် ပကအိၣ်ဝဲဒၣ်ဒီးတၢ်ဒုၣ်တၢ်အီၣ်လၢပပှၤကလုာ်အဂီၢ်မ့ၢ်နီၤ. ပကစးထီၣ်ဒုၣ်တၢ်အီၣ်လၢဟါလီၤခီ 6 နၣ်ရံၣ်, ဒီးလၢလါ January ထီၣ် 1 သီ ဟါလီၤခီ 6 နၣ်ရံၣ်မးန့ၣ်ဒီး ပကအီၣ်က့ၤအီက့ၤတၢ်မ့ၢ်နီၤ. အဝဲန့ၣ် ပပာ်လီၤပသး တမ့ၢ်ထဲလၢပဝဲဒၣ်ထဲ Ottawa ဘၣ်, ပပာ်လီၤသးလၢဟီၣ်ခိၣ်ဒီတဖျၢၣ် Europe ပာ်က့ၤ, American ပာ်က့ၤ, Canada ပာ်က့ၤ, Australia ပာ်က့ၤ, ယိၤကီၢ်ပာ်က့ၤ, ပပာ်လီၤသးလၢပကဒုၣ်တၢ်အီၣ်လၢပပှၤကလုာ်တၢ်သဘျ့အဂီၢ်လီၤ. အဃိန့ၣ်န့ၣ် ပကတူၢ်ဆါပသးမ့ၢ်နီၤ, ပကတူၢ်ဆါပသးဒီး ပကဘါထုကဖၣ်ကစၢ်ယွၤလၢ ပပှၤကလုာ်ကန့ၢ်ဘၣ်တၢ်သဘျ့တၢ်မုာ်တၢ်ခုၣ်အဂီၢ်န့ၣ်လီၤ. မ့ၢ်တၢ်ဘျုးဒိၣ်မး. မ့ၢ်အဂၤတထံၣ်န့ၣ် ယလိၣ်ဘၣ်လၢ ယပှၤကလုာ်လၢ DKBA PC BGF တဂၤန့ၣ်န့ၣ် ဝံသးစူၤဟဲက့ၤမၤသကိးက့ၤတၢ်ဘၣ်လံမ့ၢ် ယအဲၣ်ဒိးတဲ ဃ့ဝံသးစူၤတစဲးဖိမး, တဲနၢ်ပၢၢ်ဝဲညါ အဝဲသ့ၣ်န့ၣ်မ့ၢ်ပှၤကညီမး အ့ၣ်ပှၤကညီလီၤမး ဘၣ်ဆၣ်နာ်က့ ဖျါလၢမၤဒံးဒုၣ်ဒါပယီၤတၢ်မၤအဃိန့ၣ် မၤစၢၤဝဲတစဲးဖိ. မ့ၢ် ယအဲၣ်ဒိးတဲ ယဲယမ့ၢ်တဲဒၣ် အါတက့ၢ်ပာ်ဒီး hallelujah မ့ၢ်နီၤ, hallelujah န့ၣ် ယစံးဘျုးကစၢ်ယွၤလီၤမ့ၢ်နီၤ, ယစံးဘျုးကစၢ်ယွၤ, ပထံၣ်ဘၣ်လၢပပှၤကလုာ်န့ၣ် ပကဲပှၤကညီတကလုာ်လီၤ. ပပှၤကလုာ်န့ၣ် ကဘၣ်အိၣ်ဝဲဒၣ်ပှၤတဖုလီၤ. ပပှၤကလုာ်န့ၣ် ခဲအံၤအိၣ်ဝဲဒၣ်အဖုအါမး အဃိန့ၣ်ဒီး ဘၣ်ထွဲဘၣ်ဃးဒီးလၢပပှၤကလုာ် BGF မ့ၢ်ဂ့ၤ ယဲယတသ့ၣ်ညါခဲလၢာ်ဘၣ်, DKBA မ့ၢ်ဂ့ၤ PC မ့ၢ်ဂ့ၤ ပမ့ၢ်တကလုာ်ဃီလီၤ. PC န့ၣ် လၢညါခီန့ၣ် ဖုဘိမူသးမီၤနီၤ ဖုထ့မီၤ, sorry, အဝဲန့ၣ် ဖုထ့မီၤ ယလဲၤအိၣ်ဘၣ်ဒံးလၢအဝဲသ့ၣ်အသိးကျါဒံး, ဒီးယပၢ်န့ၣ်မၤသကိးတၢ်ဒီးအီၤ, ယပၢ်န့ၣ် ဘၣ်သ့ၣ်သ့ၣ်သုကသ့ၣ်ညါ, ပှၤကိးလၢဖုနၢ်ငဲၤ ဖုဘၣ်သါနီၤ, လဲၤအိၣ်ဝဲလၢခံန့ၣ် ကိးက့ၤအမံၤလၢဖုအဝဲန့ၣ်န့ၣ် ယိဘးနီၤ, အဃိန့ၣ်ဒီး အဝဲမ့ၢ်ပှၤဝဲဒၣ် အန့ၣ်သုးက့နွံ လၢ ဝဲၤဒၢးတကပၤန့ၣ် အကဲဝဲဒၣ် ဝဲၤဒၢးခိၣ်ခံ, မ့ၢ် အကဲဝဲဒၣ်ဝဲၤဒၢးခိၣ်ခံ, ဒီးပလဲၤအိၣ်ဘၣ်သကိး ပမၤသကိးဘၣ်တၢ်ဒီးအဝဲန့ၣ် ယဲဒ်နီၢ်ယသဘျ့မးဖဲန့ၣ်ခါ ယညါကၢ်ဒံးလီၤ. အဃိန့ၣ်ဒီး ယလဲၤအိၣ်ဒီးယပၢ် ဒီးယလဲၤအိၣ်ဒီး စ့ၢ်ကီးဒီး အဝဲန့ၣ်န့ၣ် ဖု ဗိုလ်မှူးကွယ်ထူး သ့ၣ်တဖၣ်န့ၣ် ပမၤသကိးတၢ်ဖဲဖဲန့ၣ်စ့ၢ်ကီး, ဒီး အဃိန့ၣ် ပသ့ၣ်ညါလိာ်သးတပူၤဃီလီၤ. ပမ့ၢ်တဖုဃီလီၤ. ဘၣ်မနုၤဃိလၢဘၣ်လီၤမုၢ်လီၤဖးလဲၣ်. တၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် တၢ်လီၤဖးအိၣ်ဝဲဒၣ်. အဃိန့ၣ် တၢ်ထံၣ်မ့ၢ်တဘၣ်ဘၣ်န့ၣ် လီၤဖးအိၣ်ဝဲဒၣ်. အဃိန့ၣ် ပဘၣ်သူသကိးမးနီၤ. ပမ့ၢ်သူန့ၣ် ပကသူသကိး, ပမ့ၢ်ဝါန့ၣ် ပကဝါသကိး, မ်ပသုတကဲထီၣ်တက့တခီတဂ့ၤ. ဒီးပထံၣ်ဘၣ်လၢပပှၤကလုာ်မၤသးဒ်န့ၣ်ဘျီန့ၣ် ဘၣ်ဒိဘၣ်ထံးအီၤဒီး နဘၣ်ဒိလၢ BGF ဒီး BGF မ့ၢ်သံဒီးနပှၤကလုာ်လီၤသံ, PC မ့ၢ်သံဒီးပှၤကလုာ်လီၤ. အဃိန့ၣ်ဒီး DKBA မ့ၢ်သံဒီးပပှၤကလုာ်လီၤ. အဃိန့ၣ်န့ၣ် ပကတဲဒ်လဲၣ်, ပတဲလၢပဒုၣ်ပဒုၣ်ပဒါ, နာ်က့န့ၣ် ခဲပကဒဲကဒဲန့ၣ် ကွၢ်လီၤမဲာ်တသ့လၢၤဘၣ်. အဃိန့ၣ်ဒီး တညီဘၣ်. အဃိန့ၣ်ဒီး အဲၣ်ဒိးကွဲမုာ်က့ၤ ပခိၣ်ပနၢ်လၢ BGF မ့ၢ်ဂ့ၤ, လၢ DKBA မ့ၢ်ဂ့ၤ, လၢ PC မ့ၢ်ဂ့ၤမ့ၢ်နီၤ, ဒ်သိး KNU တၢ်ကရၢကရိအိၣ်ဝဲ တၢ်ကရၢကရိမိၢ်ပှၢ်အိၣ်ဝဲအသိးန့ၣ်ဒီး သုကဟဲက့ၤမၤသကိးမ့ၢ်နီၤ, ပအဲၣ်ဒိးလၢဟဲက့ၤမၤသကိးက့ၤတပူၤဃီ, ဒီးတဂၤလၢအလီၢ်ဒၣ်ဝဲ, ဒီးအပတီၢ်ဒၣ်ဝဲန့ၣ်န့ၣ် အဝဲကအိၣ်ဒၣ်ဝဲလီၤ. တမ့ၢ်လၢကကဲထီၣ်ဘၣ်က့ၤပှၤသုးဖိပတီၢ်ဘၣ်. ခီပညီန့ၣ် နကဲသုးခိၣ် နကကဲသုးခိၣ်လီၤ. နကဲပျဲၢ်ဖဲန့ၣ်ဒီး နကကဲပျဲၢ်လီၤ. နကကဲသရၣ် နကကဲလီၤ. တဂၤလၢအလီၢ်ဒၣ်ဝဲ အသနၢၣ်ဒၣ်ဝဲန့ၣ်န့ၣ် တဂၤလၢမူဒါန့ၣ် ဟံးထီၣ်ဖီၣ်ထီၣ်ဒီး မၤသကိးက့ၤတၢ်မ့ၢ် ပအဲၣ်ဒိးတဲဒ်န့ၣ်နီၤ. တမ့ၢ်လၢပအဲၣ်ဒိးတဲလၢ ဟဲက့ၤမၤသကိးဒီး နကဘၣ်ကဲထီၣ်က့ၤယပျဲၢ် တမ့ၢ်ဘၣ်. ဒ်န့ၣ်တမ့ၢ်ဘၣ်. ခီဖျိလၢသုတၢ်ထံၣ် သုတၢ်သ့ၣ်ညါအိၣ် သုတၢ်အဝဲန့ၣ် သုတၢ်လဲၤခီဖျိအိၣ်အါမးစ့ၢ်ကီးလၢတၢ်ဒုးတၢ်ယၤအပျီပူၤန့ၣ် သုနၢ်ပၢၢ်ထံရူၢ်ကီၢ်သဲးဂ့ၤဒိၣ်မးအဃိန့ၣ်ဒီး ပဆၢမုၢ်လၢ်လၢခိၣ်နၢ်ခဲလၢာ်ခဲဆ့ ကဟဲက့ၤမၤသကိးက့ၤတၢ် ဒ်သိးဒီးပ KNU ကရၢမိၢ်ပှၢ်ဝဲန့ၣ် ကဒိၣ်ထီၣ်ထီထီၣ်က့ၤဒီး ပှၤကသ့ၣ်ညါက့ၤပှၤလၢပမ့ၢ်ပှၤဃူပှၤဖိးတကလုာ်စ့ၢ်ကီးမ့ၢ်နီၤ. ခဲခဲအံၤန့ၣ် ခီဖျိလၢပလီၤမုၢ်လီၤဖးဒ်န့ၣ်ဘျီန့ၣ် တၢ်ဃူတၢ်ဖိးပှၤတထံၣ်ဘၣ်လီၤ. ပှၤဆိကမိၣ် KNU တဖုဒ်လဲၣ်. အဃိန့ၣ် တၢ်ဒ်အံၤအသိးသ့ၣ်တဖၣ်သုတအိၣ်လၢၤတဂ့ၤအဂီၢ်န့ၣ်ဒီး ပအဲၣ်ဒိးပာ်ဖှိၣ်မၤသကိးက့ၤဒီးကရၢမိၢ်ပှၢ် မူးမူးနီၢ်နီၢ်လၢတၢ်ဒိၣ်ထီၣ်ထီထီၣ်လၢတၢ်သဘျ့အဂီၢ်မ့ၢ်နီၤ. အဲၣ်ဒိးတဲက့ၤလၢခံကန့ၣ်လီၤ. တၢ်ဘျုးဒိၣ်မးနီၤ. စံးဘျုးသုကိးဂၤဒဲး, မ့ၢ်တၢ်ဘျုး, ကစၢ်ယွၤဆိၣ်ဂ့ၤ, ကစၢ်ယွၤဆိၣ်ဂ့ၤသုကိးဂၤဒဲး.